ဂီၤနံၤဟါနၤလၢအဂ့ၤကိးဂၤဒဲး, ယပှၤကလုာ်ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ လါအ့ဖြ့ၣ်ထီၣ် 19 သီ, 4 လါ 2026 နီၤ Sunday, တနံၤအံၤ ယအိၣ်ဝဲဒီးတၢ်ကစီၣ်ဖိတခါနီၤ, လၢကဟဲပာ်ဖျါတဲဒုးသ့ၣ်ညါစၢၤ တံၤဖိသကိးဖိဒီပုၢ်ဒီဝဲၢ်လၢ တၢ်ကစီၣ်ဖိတခါန့ၣ်လီၤနီၤ. ဒီးယတၢ်ကစီၣ်ဖိတယုၢ်အံၤနီၤ တခါအံၤမ့ၢ်ဝဲနီၤ, ပယီၤသုးမီၤစိရိၤ အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢ ကမၤလီၤဖး ပပှၤကလုာ်ဖီၣ်စုကဝဲၤတဖၣ်တကးဘၣ် ကမၤလီၤမၢ်ကတၢၢ်ကွံာ် ပပှၤကလုာ်တၢ်ပၢၢ်ဆၢအဆိအချ့လၢ 2 နံၣ်အတီၢ်ပူၤအဂ့ၢ်န့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ, ယကလဲၤဒီးပာ်ဖျါတဲဒုးသ့ၣ်ညါစၢၤသုလၢတၢ်ကစီၣ်ဖိတခါအံၤအဂ့ၢ်န့ၣ်လီၤ. ဒီးပသ့ၣ်ညါဘၣ်လၢနီၤ ဆၢကတီၢ်ခဲအံၤနီၤ ပယီၤသုးမီၤစိရိၤသ့ၣ်တဖၣ် ဒ်သိးဒီး ပပှၤကညီပှၤကလုာ်အသု သးတအိၣ်လၢတၢ်ပၢၢ်ဆၢတဂ့ၤန့ၣ် မၤလီၤဖးအါထီၣ်ဝဲပပှၤကလုာ်လၢကျဲအဘိဘိ, ဒီးပပှၤကလုာ်လၢဖီၣ်စုကဝဲၤသ့ၣ်တဖၣ်န့ၣ် ဟဲစံယိန့ၢ်ဝဲဒၣ်နီၤ, ဟဲကွဲန့ၢ်လွဲန့ၢ်ဝဲဒၣ် ဒီးတကးဒံးဘၣ် ဟ့ၣ်ဝဲတၢ်ခွဲးတၢ်ယာ်ဒီး ဟဲကွဲန့ၢ်လွဲန့ၢ်ဝဲလၢမုၢ်ကျိၤဝဲၤကွာ်လၢကျဲဘိဘိ, ဒ်သိး သုသးတအိၣ်လၢတၢ်ပၢၢ်ဆၢတဂ့ၤဒီး မ့မ့ၢ်လၢပှၤလၢအဒုးဒီးထီဒါအီၤတခီ ဆီၣ်သနံးဝဲ ဒီးမၤဝဲထီၣ်ဒုးဝဲ ဟဲခးလီၤဝဲဒၣ် တၢ်ဒီးကဘီယူၤလၢ ကညီလၢ အထီဒါဒီးဒုးဆှၢအီၤသ့ၣ်တဖၣ်အတၢ်လီၢ်တၢ်ကျဲလီၤဆီဒၣ်တၢ်လၢနီၤ ဆၢကတီၢ်ခဲအံၤလၢကညီကီၢ်စဲၣ်အပူၤနီၤ, လၢသုးက့ကိးဘ့ၣ်ဒဲးန့ၣ် ပကထံၣ်ဘၣ်လၢမုၢ်မဆါတနံၤညါအံၤနီၤ, ပယီၤအိၣ်ဒီးအတၢ်ရဲၣ်တၢ်ကျဲၤလီၤတံၢ်နီၤ, ဒီးတၢ်လၢနီၤ ဒုၣ်ဒါပယီၤသုးမီၤစိရိၤတဖၣ်အံၤနီၤ မၤဝဲလၢမုၢ်မဆါတနံၤညါအံၤ ပကထံၣ်ဘၣ်နီၤ, အအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်နီၤ, တၢတၢန့ၣ် ဟဲတၢၤလီၤအါထီၣ်ဝဲနီၤ မ့ၣ်ပိၢ်လၢ ဒူသဝီကမျၢၢ်အဟံၣ်အဃီအတၢ်လီၢ်တၢ်ကျဲ, ဒီးခံထံၣ်တထံၣ်အံၤန့ၣ် အါဒၣ်တက့ၢ် ပထံၣ်ဘၣ်ဂုာ်ကျဲးစၢးဝဲလၢ ကွဲန့ၢ်လွဲန့ၢ်ဝဲပခိၣ်ပနၢ် လၢ ဖီၣ်စုကဝဲၤကရၢလၢလီၤဖးတနီၤနီၤ လၢမုၢ်ကျိၤဝဲၤကွာ်လၢကျဲအဘိဘိ, ဒီးသၢထံၣ်တထံၣ်တခီန့ၣ် ကညီတၢ်ပၢၢ်ဆၢခိၣ်နၢ်တဖၣ်နီၤ, ဒီးအဝဲဒုၣ်ဒါသ့ၣ်ညါဝဲဒၣ်လၢ အတၢ်ဃူတၢ်ဖိးတအိၣ်ဒီး ဟဲဒီးလံၣ်အီၣ်လံၣ်အီဝဲလၢနီၤ ဂဲၤဝဲဒၣ်ပပှၤခိၣ်နၢ်လၢထံရူၢ်ကီၢ်သဲးန့ၣ်လီၤနီၤ. ခီဖျိလၢနီၤ ဒ်သိးပပှၤကလုာ်ခိၣ်နၢ်လၢထီဒါဒီးပၢၢ်ဆၢအီၤဒုးအီၤတဖၣ်န့ၣ်နီၤ ဆီၣ်သနံးဝဲလၢကျဲဘိဘိဒီးလၢတၢ်ဒုးတၢ်ယၤအကပၤကပၤန့ၣ်လီၤနီၤ. မ့မ့ၢ်လၢနီၤ ပပှၤကလုာ်ဖီၣ်စုကဝဲၤကရၢလၢနီၤ တဒုးဒီးထီဒါအီၤသ့ၣ်တဖၣ်အခီန့ၣ်နီၤ ကွဲန့ၢ်လွဲန့ၢ်ဝဲနီၤ ဟ့ၣ်ဝဲတၢ်ခွဲးတၢ်ယာ်လၢကျဲဘိဘိ ဒ်အမ့ၢ်ဝဲဒီးမုၢ်ကျိၤဝဲၤကွာ်နီၤ လၢကျဲဘိဘိသ့ၣ်တဖၣ်န့ၣ် ပကထံၣ်ဘၣ်အီၤန့ၣ်လီၤနီၤ. ဒ်သိးပပှၤကလုာ်သ့ၣ်တဖၣ် ကလီၤဖးအါထီၣ်ဒီး သူၣ်ကလၢၤသးကလၢၤက့ၤဝဲတၢ်ပၢၢ်ဆၢ သုသးတအိၣ်လၢတၢ်ပၢၢ်ဆၢတဂ့ၤအဂီၢ်, ဒီးလီၤဆီဒၣ်တၢ်နီၤ ဒုၣ်ဒါဝါဃံနီၤ အိၣ်တ့ၢ်ဝဲဒီးအတၢ်ရဲၣ်တၢ်ကျဲၤနီၤ လၢဆူညါနီၤ 2 နံၣ်အဂီၢ်န့ၣ်နီၤ ကထီၣ်မၤ ကထီၣ်ဒုးဝဲဒီး ထီၣ်ဒုးမၤဟးဂီၤတၢ်အါထီၣ်လၢ ပကညီတၢ်ပၢၢ်ဆၢ အတၢ်လီၢ်တၢ်ကျဲ အသုးက့သုးရ့ၣ်တဖၣ်အပူၤန့ၣ် ပကထံၣ်ဘၣ်အီၤအါထီၣ်န့ၣ်လီၤနီၤ. ဒီးပှၤသ့ၣ်တဖၣ်အံၤအိၣ်ဒီးတၢ်ရဲၣ်တၢ်ကျဲၤမူနီၢ်န့ၣ်လီၤနီၤ. ဒီးလီၤဆီဒၣ်တၢ်သုကထံၣ်ဘၣ်လီၤနီၤ မုၢ်မဆါတနံၤညါအံၤ လၢသုးက့ကိးဘ့ၣ်ဒဲးအပူၤန့ၣ်နီၤ အဝဲမၤဝဲတၢ်ထီၣ်ဒုးလံ ကလံၤကျါတၢ်ဒုး ဒီးအကဘီယူၤတဖၣ်ဟဲကွံာ်လီၤတၢ် မုၢ်နၤမုၢ်ဆါ တအိၣ်ပတုာ်ဘၣ်နီၤ တဘျီယုၢ်ဃီ ဒီးမၤဝဲတၢ်ထီၣ်ဒုး ဒီးလၢသုးက့ကိးဘ့ၣ်ဒဲးပူၤဆၢကတီၢ်ခါန့ၣ် တၢ်ဒုးဆူၣ်ဝဲဒၣ်ကိးမုၢ်နံၤဒဲးဃၣ်အဂ့ၢ်န့ၣ်နီၤ ပသ့ၣ်ညါဘၣ်အီၤန့ၣ်လီၤနီၤ. ဒီးပယီၤသ့ၣ်တဖၣ်အံၤ သ့ၣ်ညါဝဲပကညီဖိခိၣ်နၢ်တနီၤန့ၣ် အတၢ်ဂံၢ်စၢ်ဘါစၢ်အိၣ်ဒီးအတၢ်ဃူတၢ်ဖိးတအိၣ်အဃိန့ၣ် ဂဲၤဝဲလၢကျဲအကဘိ လၢအဘိ ကျဲအဘိ ကျဲအါဘိနီၤ ဒီးမ့မ့ၢ်ပခိၣ်ပနၢ်လၢအဒုးဒီးထီဒါပၢၢ်ဆၢအီၤတနီၤတခီန့ၣ် ဆီၣ်သနံးဝဲလၢနီၤ တၢ်ဒုးတၢ်ယၤအကျဲန့ၣ်လီၤနီၤ. ဒီးလီၤဆီဒၣ်တၢ်နီၤ ဆၢကတီၢ်ခဲအံၤနီၤ ပခိၣ်ပနၢ်လၢ ဖီၣ်စုကဝဲၤလၢလီၤဖးတနီၤနီၤ ပနာ်အီၣ်န့ၢ်အီၤတသ့ဒိၣ်ဒိၣ်ဘၣ် ဒီးခီဖျိလၢမုၢ်ကျိၤဝဲၤကွာ်နီၤ ဒိၣ်စိဝဲလၢအဝဲသ့ၣ်တၢ်လီၢ်ဒီး ဆီၣ်ဘံၣ်ဆီၣ်ဘၢမၤပျံၤမၤဖုးကမျၢၢ်အဃိ တၢ်မုာ်တၢ်ခုၣ်ထံတမုာ်ဒီး တမုာ်ကံၢ်ကူၣ်ဒိးအဆၢကတီၢ်ဘၣ်န့ၣ် ဟဲက့ၤဒိၣ်ထီၣ်မဲထီၣ်ဝဲလီၤနီၤ. မ့မ့ၢ်လၢနီၤ ပကညီ တၢ်သဘျ့ တၢ်ထဲသိးတုၤသိး ဒုးတဟဲဒိၣ်ထီၣ်မဲထီၣ်နီတဘျီလၢၤ လၢပပှၤကလုာ်အဂီၢ်န့ၣ်ဘၣ်နီၤ. တၢ်ဃိသတးန့ၣ်နီၤ ဆၢကတီၢ်ခါအံၤနီၤ ပဆၢလၢပပှၤကလုာ် ကိးဖုဒဲးမ့ၢ်ဂ့ၤနီၤ ပခိၣ်ပနၢ်ကိးဒူၣ်ဒဲးမ့ၢ်ဂ့ၤနီၤ ကိးဂၤဒဲးမ့ၢ်ဂ့ၤ ကအိၣ်ဒီးတၢ်ပလီၢ် သူၣ်တၢ်ပလီၢ်သးဒီးကပာ်ဖှိၣ်မၤသကိးတၢ်နီၤ ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလၢ တၢ်မၤသကိးအပူၤန့ၣ် မ့ၢ်ဒၣ်ပတၢ်ဆၢမုၢ်လၢ်န့ၣ်လီၤနီၤ. ကဲနီၤ ဒီပုၢ်ဒီဝဲၢ်တံၤဖိသကိးဖိ ယတၢ်ကစီၣ်ဖိနီၤ တခါအံၤဒုးကအိၣ်ဒၣ်ထဲအံၤလီၤနီၤ လၢအမ့ၢ်ဝဲပယီၤအိၣ်ဒီးတၢ်ရဲၣ်တၢ်ကျဲၤလၢကမၤလီၤမၢ်ကွံာ်ပပှၤကလုာ်အတၢ်ပၢၢ်ဆၢအဂ့ၢ်န့ၣ်လီၤနီၤ. တၢ်ဘျုး.